1 ကရံၣ်သူး အဆၢဒိၣ် 3 ဒီးယဲဒၣ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ယကတိၤတၢ်ဒီးသု ဒ်လၢပှၤဘၣ်ဃးဒီးသးအသိးန့ၣ်တသ့ဘၣ်. မ့ၢ်ဒ်လၢပှၤဘၣ်ဃးဒီးတၢ်ဖံးတၢ်ညၣ် ဒ်ဖိဆံးလၢခရံာ်အပူၤအသိးန့ၣ်လီၤ. ယဒုးအီၣ်သုလၢတၢ်နုၢ်ထံ, ဒီးတမ့ၢ်ဘၣ်တၢ်အီၣ်ဘၣ်. အဂ့ၢ်ဒ်အံၤ, သုအီၣ်တၢ်တသ့ဒံးဘၣ်, ဒီးခဲကနံၣ်အံၤဒၣ်လဲာ် သုတသ့ဒံးစ့ၢ်ကီးဘၣ်လီၤ. အဂ့ၢ်ဒ်အံၤ, မ့ၢ်သုဘၣ်ဃးဒီးတၢ်ဖံးတၢ်ညၣ်ဒံးလီၤ. အဂ့ၢ်ဒ်အံၤ, မ့ၢ်တၢ်သးက့ၣ်, ဒီးတၢ်အ့ၣ်လိာ်ဆိးက့, ဒီးတၢ်လီၤမုၢ်လီၤဖးသ့ၣ်တဖၣ်အိၣ်ဝဲလၢသုကျါဒီး, သုမ့ၢ်ပှၤဘၣ်ဃးဒီးတၢ်ဖံးတၢ်ညၣ်, ဒီးသုလဲၤတၢ်ဒ်ပှၤကညီအသိး တမ့ၢ်ဘၣ်ဧါ. အဂ့ၢ်ဒ်အံၤ, လၢပှၤတဂၤစံးဝဲဒၣ်, ယဲဒၣ်အံၤ ယမ့ၢ်ပှၤဘၣ်ဃးဒီးစီၤပီလူး, ဒီးလၢအဂၤတဂၤ, ယဲဒၣ်အံၤ ယမ့ၢ်ပှၤဘၣ်ဃးဒီးစီၤအပီလိၤဒီး, မ့ၢ်သုဘၣ်ဃးဒီးတၢ်ဖံးတၢ်ညၣ်တမ့ၢ်ဘၣ်ဧါ. မၤသးဒ်န့ၣ်ဒီး, စီၤပီလူးမ့ၢ်မတၤတဂၤလဲၣ်. ဒီးစီၤအပီလိၤမ့ၢ်မတၤတဂၤလဲၣ်. မ့ၢ်တၢ်အခ့အပှၤလၢသုနာ်တၢ်လၢအဃိ, ဒ်ကစၢ်ဟ့ၣ်လီၤလၢပှၤတဂၤတဂၤစုာ်စုာ်အသိးန့ၣ် တမ့ၢ်ဘၣ်ဧါ. ယဲဒၣ်အံၤ ယသူၣ်တၢ်, ဒီးစီၤအပီလိၤဖှိၣ်တၢ်, မ့မ့ၢ်ယွၤဒုးဒိၣ်ထီၣ်တၢ်လီၤ. မၤသးဒ်န့ၣ်ဒီး, ပှၤလၢအသူၣ်တၢ်တမ့ၢ်ဘၣ်တၢ်ဘၣ်, ဒီးပှၤလၢအဖှိၣ်တၢ်တမ့ၢ်ဘၣ်တၢ်ဘၣ်, မ့မ့ၢ်ပှၤလၢအဒုးဒိၣ်ထီၣ်တၢ်ယွၤတဂၤန့ၣ်မ့ၢ်တၢ်လီၤ. ဘၣ်ဆၣ်ဒီးပှၤလၢအသူၣ်တၢ်, ဒီးပှၤလၢအဖှိၣ်တၢ် မ့ၢ်တၢ်တမံၤဃီလီၤ. ဒီးပှၤကန့ၢ်ဘၣ်အဘူးအလဲ တဂၤဒီးတဂၤ ဒ်အတၢ်မၤဒၣ်ဝဲအသိးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. သုမ့ၢ်ယွၤအခုၣ်, သုမ့ၢ်ယွၤအတၢ်သူၣ်ထီၣ်လီၤ. ဒ်ယွၤအဘျုးအဖှိၣ်လၢအဟ့ၣ်ယၤအသိးန့ၣ်, ဒ်ပှၤမၤဟံၣ်တဖၣ်အခိၣ်လၢအကူၣ်တၢ်သ့တဂၤအသိးန့ၣ်, ယပာ်လီၤလံဟံၣ်အခီၣ်ထံးလံ, ဒီးပှၤဂၤသူၣ်ထီၣ်တၢ်လၢအဖီခိၣ်လီၤ. ဘၣ်ဆၣ်ဒီးမ့ၢ်အသူၣ်ထီၣ်တၢ်လၢအဖီခိၣ်ဒ်လဲၣ်ဒ်လဲၣ်န့ၣ်, မ်အပလီၢ်အသးစုာ်စုာ်တက့ၢ်. အဂ့ၢ်ဒ်အံၤ, လၢတၢ်အခီၣ်ထံးလၢအပာ်လီၤအသးဝံၤလံ, လၢအမ့ၢ်ယ့ၣ်ၡူးခရံာ်န့ၣ်အမဲာ်ညါ, ပှၤပာ်အခီၣ်ထံးလၢအဂုၤအဂၤတသ့ဘၣ်နီတဂၤဘၣ်. ဒီးပှၤတဂၤဂၤမ့ၢ်သူၣ်ထီၣ်ထူဧိၤလွဲဧိၤ, ကျိၣ်ဧိၤစ့ဧိၤ, တၢ်မျၢ်ထးသံ, သ့ၣ်ဧိၤဝၣ်ဧိၤ, နီၣ်ဧိၤမံၤဧိၤ, လီၢ်ဧိၤဒံဧိၤ, လၢတၢ်ခီၣ်ထံးအံၤအဖီခိၣ်ဒီး, အတၢ်မၤကအိၣ်ဖျါထီၣ်စုာ်စုာ်လီၤ. အဂ့ၢ်ဒ်အံၤ, မုၢ်နံၤတနံၤန့ၣ် ကလီၣ်ဖျါထီၣ်အီၤလီၤ. အဂ့ၢ်ဒ်အံၤ, ကဘၣ်လီၣ်ဖျါထီၣ်အသးလၢမ့ၣ်အူ, ဒီးပှၤတဂၤဂၤအတၢ်မၤမ့ၢ်ဒ်လဲၣ်ဒ်လဲၣ်န့ၣ် မ့ၣ်အူကအီၣ်ကွၢ်ကွၢ်ဝဲလီၤ. ပှၤတဂၤဂၤအတၢ်မၤလၢအသူၣ်ထီၣ်ဝဲန့ၣ် မ့ၢ်အိၣ်မ့ၢ်ဆိးဒီး ကန့ၢ်ဘၣ်အဘူးအလဲလီၤ. ပှၤတဂၤဂၤအတၢ်မၤန့ၣ် မ့ၣ်အူမ့ၢ်အီၣ်ကွံာ်အီၤဒီး အတၢ်ကဟါမၢ်လီၤ. ဘၣ်ဆၣ်ဒီးအကစၢ်ဒၣ်ဝဲ ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ကမၤသးဒ်လၢမ့ၣ်အူအသိးလီၤ. သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. ပှၤတဂၤဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး, ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ်မ့ၢ်တၢ်စီဆှံ, ဒီးသုမ့ၢ်အဝဲန့ၣ်လီၤ. မ်ပှၤသုတလီလီအသးနီတဂၤတဂ့ၤ. ပှၤတဂၤဂၤလၢသုကျါမ့ၢ်ဆိကမိၣ်လၢအမ့ၢ်ပှၤကူၣ်တၢ်သ့ လၢအံၤတဃၣ်ဒီး, မ်အကဲထီၣ်ပှၤဟးဂီၤဖိ, ဒ်သိးအကကဲလၢပှၤကူၣ်တၢ်သ့န့ၣ်တက့ၢ်. အဂ့ၢ်ဒ်အံၤ, တၢ်ကူၣ်သ့ဘၣ်ဃးဒီးဟီၣ်ခိၣ်အံၤ မ့ၢ်တၢ်ကလီကလီလၢယွၤအမဲာ်ညါလီၤ. အဂ့ၢ်ဒ်အံၤ, တၢ်ကွဲးအသး, ယွၤဖီၣ်န့ၢ်ပှၤကူၣ်တၢ်သ့လၢအတၢ်ကူၣ်တၢ်ဆးဒၣ်ဝဲအပူၤလီၤ. ဒီးစံးကဒီးဝဲ, ယွၤသ့ၣ်ညါပှၤကူၣ်တၢ်သ့အတၢ်ဆိကမိၣ် လၢအမ့ၢ်တၢ်ကလီကလီလီၤ. မၤသးဒ်န့ၣ်ဒီး, မ်ပှၤသုတပာ်အသးကဖၢလၢလၢပှၤကညီအပူၤနီတဂၤတဂ့ၤ. အဂ့ၢ်ဒ်အံၤ, တၢ်ခဲလၢာ်မ့ၢ်သုတၢ်လီၤ. စီၤပီလူးမ့ၢ်ဂ့ၤ, စီၤအပီလိၤမ့ၢ်ဂ့ၤ, စီၤက့ဖးမ့ၢ်ဂ့ၤ, ဟီၣ်ခိၣ်မ့ၢ်ဂ့ၤ, တၢ်မူမ့ၢ်ဂ့ၤ, တၢ်သံမ့ၢ်ဂ့ၤ, တၢ်မၤအသးခဲကနံၣ်အံၤမ့ၢ်ဂ့ၤ, တၢ်ကမၤအသးဆူညါမ့ၢ်ဂ့ၤ, တၢ်ခဲလၢာ်မ့ၢ်သုတၢ်, ဒီးသုမ့ၢ်ခရံာ်အတၢ်, ဒီးခရံာ်မ့ၢ်ယွၤအတၢ်လီၤ.